ခဲအံၤလၢအံၤကိးဂၤဒဲးနီၤ, ခဲအံၤသုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤနီၤ. တနံၤညါအံၤန့ၣ်နီၤ September 17 သီနီၤ 2020 နီၤ, ဒီးတၢ်ကစီၣ်လၢသုကနၢ်ဟူဘၣ်ခဲအံၤန့ၣ်နီၤ ဘၣ်ဃးဝဲဒၣ်လၢကီၢ် India နီၤ, အဝဲန့ၣ်ကီၢ်လီၤသူကီၢ်အတၢ်ကွၢ်ဆၢၣ်မဲာ်ဝဲဒၣ်ဘၣ်ဃးဝဲဒၣ်ဒီး COVID-19 နီၤ, ဒီးတၢ်အိၣ်သးလၢအဝဲသ့ၣ်ထံကီၢ်န့ၣ်ဒ်လဲၣ်နီၤ. ထံကီၢ်ပှၤကွၢ်ဆၢၣ်မဲာ်ဝဲဒၣ်ဒီးအဝဲန့ၣ် COVID-19 န့ၣ် အိၣ်ဝဲဒၣ်အဝဲန့ၣ် လၢဟီၣ်ခိၣ်တကုလီၤမ့ၢ်နီၤ. ဘၣ်ဆၣ်ဒီးထံကီၢ်တဘ့ၣ်တဘ့ၣ်န့ၣ် တၢ်အိၣ်သးတဒ်သိးဘၣ်နီၤ. တနီၤနီၤန့ၣ်နီၤ ဘၣ်ကွၢ်ဆၢၣ်မဲာ်ဒီးတၢ်သးဝံၤလီၤဒိနီၤ. တနီၤနီၤန့ၣ် ဒီးဘၣ်ကွၢ်ဆၢၣ်မဲာ်ဝဲဒၣ်ဒီးအဝဲန့ၣ် ပတဲတၢ်လဲၣ် ထံဖိကီၢ်ဖိ protest သ့ၣ်မတၤသ့ၣ်လၢအဝဲန့ၣ် lockdown အဃိဧါနီၤ, လၢအဝဲန့ၣ်ဘၣ်ပာ်ဝဲဒၣ် mask သ့ၣ်မတၤသ့ၣ် ပာ်ဝဲတမုာ်အဃိဘၣ်နီၤ. အဃိသတးန့ၣ် မဟါကတနံၤခံနံၤန့ၣ် အဝဲန့ၣ် အမဲရကၤ အထံကီၢ်ဒီဘ့ၣ်အပှၤရီခိၣ်ကျၢၢ်နီၤ လၢအမ့ၢ်ဝဲဒၣ်အဝဲန့ၣ် AG Barr နီၤ, အဝဲတဲဝဲဒၣ်လၢအဝဲန့ၣ် ပဒိၣ်မၢဝဲဒၣ်လၢ ဆူချ့မူဒါခိၣ်မၢဝဲဒၣ်လၢ ပှၤကဘၣ်ပာ်ဝဲဒၣ် mask တခါန့ၣ်မ့ၢ်နီၤ, တဲဝဲဒၣ်လီၤဂာ်ဝဲဒၣ်လၢ တၢ်စိာ်မၢကဲကုၢ်အစိၤမ့ၢ်နီၤ, အဝဲထိၣ်သတြီၤဝဲဒၣ်ဒ်န့ၣ်မ့ၢ်နီၤ. ဒီးအဝဲန့ၣ် ပှၤသူဖံဖိလၢအကဲဝဲဒၣ် အမၤတၢ်လၢအဝဲန့ၣ် ပတဲတၢ်လဲၣ် Congress ပူၤတဂၤန့ၣ်နီၤ တဲဆၢဝဲဒၣ်လၢနီၤ အဝဲန့ၣ် ထိၣ်သတြီၤဝဲဒၣ်တၢ်ပာ်ဝဲဒၣ် mask လၢအဝဲန့ၣ် ကုၢ်သနူန့ၣ်မ့ၢ်နီၤ တလီၤလိာ်နီတစဲးဘၣ်မ့ၢ်နီၤ. ဘၣ်မနုၤဃိလဲၣ် ကုၢ်ဒီး mask န့ၣ်နီၤ တမ့ၢ်တၢ်လၢအလဲၤတဃဲၤဘၣ်နီၤ. အဝဲန့ၣ် ဆူချ့မူဒါခိၣ်မၢဝဲဒၣ်ပှၤပာ်ဝဲဒၣ် mask န့ၣ်မ့ၢ်နီၤ အကဲဝဲဒၣ်လၢတၢ်အိၣ်ဆူၣ်အိၣ်ချ့အဂီၢ်မ့ၢ်နီၤ. အဃိသတးန့ၣ်နီၤ ဘၣ်မနုၤဃိလၢကီၢ်အမဲရကၤတဘ့ၣ်လီၤန့ၣ်နီၤ တၢ်တဲအါသ့ၣ်အိၣ်ဝဲဒၣ်လၢတၢ်ဂ့ၤကၢ်န့ၣ်သ့ၣ်ခဲလၢာ်ခဲဆ့လဲၣ်နီၤ. နမ့ၢ်ကွၢ်ဝဲဒၣ်ထံဂုၤကီၢ်ဂၤသ့ၣ်နီၤ လၢကီၢ်ပယီၤသ့ၣ် ယိၤကီၢ်သ့ၣ် ပှၤမၤကိးဂၤဒဲးလီၤနီၤ တၢ်တဲအါတအိၣ်ဘၣ်မ့ၢ်နီၤ. အဃိသတးန့ၣ် ကမ့ၢ်လၢတၢ်ကၢ်န့ၣ်အဃိနီၤ အမဲရကၤန့ၣ်နီၤ အ case န့ၣ် တလီၤမၢ်နီတဘျီဘၣ်နီၤ. အဃိသတးန့ၣ် တဘျီတခီၣ်န့ၣ် ယသးလီၤဘှံးဝဲဒၣ်လၢကလၤဝါသ့ၣ်တဖၣ်အဃိအံၤနီၤ. ဒီးပကွၢ်စးလၢကီၢ်လၤသူကီၢ်သ့ၣ်မၤဒ်လဲၣ်နီၤ, ကလၤဝါမၤစၢၤန့ၣ် ကီၢ်လၤသူကီၢ်ဒ်မၤဒ်လဲၣ်နီၤ. ဒီးကီၢ်လၤသူကီၢ်န့ၣ်နီၤ အဝဲန့ၣ်မ့ၢ်ဝဲဒၣ်ထံကီၢ်တဘ့ၣ်လၢအဝဲန့ၣ် ပှၤနီၣ်ဂံၢ်အါဒိၣ်မးမ့ၢ်နီၤ. ဒီးလၢအဝဲန့ၣ် တၢ်ဆူးတၢ်ဆါရၤလီၤသးသီသီန့ၣ်နီၤ အဝဲသ့ၣ်အကိတိာ်ခိၣ်ကျၢၢ်မၤဝဲဒၣ် lockdown မ့ၢ်နီၤ. Lockdown ဖဲန့ၣ်အဆၢကတီၢ်န့ၣ်နီၤ တၢ်ဆူးတၢ်ဆါန့ၣ်နီၤ စှၤလီၤတစဲး ရၤလီၤသးတချ့ပသ့ၣ်ဘၣ်မ့ၢ်နီၤ. ဘၣ်ဆၣ်ဒီးခဲခဲအံၤန့ၣ်နီၤ မုၢ်ကျိၤဝဲၤကွာ်သ့ၣ်က့ၤအိးထီၣ်က့ၤလံနီၤ, ဒီးတၢ်ဖံးတၢ်မၤသ့ၣ်က့ၤအိးထီၣ်က့ၤတနီၤလံအဃိသတးန့ၣ်နီၤ တဲဝဲဒၣ်လၢ ပတဲတၢ်လဲၣ် တၢ်ဆူးတၢ်ဆါန့ၣ်နီၤ အါထီၣ်နီၤ လၢကီၢ်လၤသူကီၢ်န့ၣ်နီၤ ပှၤလၢအဒိးန့ၢ်ဒၣ် COVID-19 န့ၣ် စးထီၣ်ဝဲဒၣ်လၢပတဲတၢ်လဲၣ် တၢ်ဆူးတၢ်ဆါရၤလီၤသးတုၤခဲအံၤန့ၣ်နီၤ အိၣ်ဝဲဒၣ်ယဲၢ်ကကွဲၢ်ဘျဲၣ်လံမ့ၢ်နီၤ. ဒီးတဲဝဲဒၣ်လၢအဝဲန့ၣ်တၢ်ဆူးတၢ်ဆါလီၤဒ်အဆၢကတီၢ်န့ၣ်နီၤ တၢ်လၢအကဲထီၣ်သးလၢအဝဲသ့ၣ်ထံကီၢ်အဂၤတမံၤန့ၣ်နီၤ ကဲဝဲဒၣ်လၢ ပိာ်မုၣ်ဖိသၣ်သ့ၣ်တဖၣ်နီၤ. ပိာ်မုၣ်ဖိသၣ်စံးတၢ်န့ၣ် အသးနံၣ် 13 နံၣ် 14 နံၣ်သ့ၣ်လီၤနီၤ, 18 နံၣ်မးတပှဲၤဘၣ်နီၤ. အမိၢ်အပၢ်သ့ၣ်မတၤသ့ၣ်ဖျီကွံာ်အီၤမ့ၢ်နီၤ. ဘၣ်မနုၤဃိလဲၣ်နီၤ လၢတၢ်ဆူးတၢ်ဆါဒ်အံၤအဃိမ့ၢ်နီၤ တဲဝဲဒၣ်လၢ တၢ်ဖံးတၢ်မၤသ့ၣ်မတၤသ့ၣ်မ့ၢ်နီၤ တလဲၤသးဘၣ်လီၢ်ဘၣ်စးလၢၤဘၣ်နီၤ. ဒီး အဝဲန့ၣ် migrant worker နီၤ, migrant worker လၢအကကွဲၢ်သ့ၣ်တဖၣ်နီၤ, တမ့ၢ်လၢအကလီၢ်မးဘၣ် ယဘူးတဲကလီၢ် ကကွဲၢ်သ့ၣ်တဖၣ်နီၤ, ဒ်သိးပှၤလၢအအိၣ်လၢအဝဲန့ၣ် ခိခိၣ်တၢ်လီၢ် ဒီးဟဲမၤတၢ်လၢဝ့ၢ်ပူၤသ့ၣ်မတၤသ့ၣ်မ့ၢ်နီၤ, အဝဲန့ၣ် migrant worker အကကွဲၢ် 10 နီၤ, အဝဲသ့ၣ်ဘၣ်က့ၤဝဲဒၣ်လၢအဒူသဝီမ့ၢ်နီၤ, ဘၣ်က့ၤဝဲဒၣ်လၢအဒူသဝီဘျီန့ၣ်နီၤ တၢ်ဖံးတၢ်မၤသ့ၣ်တအိၣ်လၢၤဘၣ်နီၤ. အဃိသတးန့ၣ် အဝဲသ့ၣ်မၤဒ်လဲၣ်နီၤ, တဲဝဲဒၣ်လၢ ခိခိၣ်တၢ်လီၢ်သ့ၣ်မတၤသ့ၣ်န့ၣ်နီၤ အဝဲသ့ၣ်ဖျီကွံာ်ဝဲဒၣ်အဖိမုၣ်မ့ၢ်နီၤ. ဆိကမိၣ်ဝဲဒၣ်လၢဒ်သိး ဖျီကွံာ်ဝဲဒၣ်အဖိမုၣ်ဒ်န့ၣ်န့ၣ်နီၤ ကဒုးအိၣ်ထီၣ်ဝဲဒၣ်တၢ်ဘံၣ်တၢ်ဘၢမ့ၢ်နီၤ. တၢ်ဘံၣ်တၢ်ဘၢစံးတၢ်န့ၣ်နီၤ အဝဲသ့ၣ်တၢ်ဟဲနုာ်တအိၣ်ဘၣ်မ့ၢ်နီၤ, လိၣ်ဘၣ်ကျိၣ်စ့မ့ၢ်ဧါနီၤ. မ့ၢ်ဖျီကွံာ်ဝဲဒၣ်အဖိမုၣ်သ့ၣ်မတၤသ့ၣ်ဒီး အဖိမုၣ်မ့ၢ်န့ၢ်ဒီးအဝၤသ့ၣ်မတၤသ့ၣ် ဘၣ်သ့ၣ်ကကဲထီၣ်တၢ်မၤစၢၤလၢဟံၣ်မ့ၢ်နီၤ. ဘၣ်ဆၣ်ဒီးနီၤ ပှၤလၢအဖျီကွံာ်သ့ၣ်တဖၣ်န့ၣ် တမ့ၢ်ပိာ်မုၣ်လၢအဒိၣ်တုာ်ခိၣ်ပှဲၤဘၣ်နီၤ, မ့ၢ်အဖိသၣ်လီၤနီၤ, လၢအကဘၣ်ထီၣ်ကၠိအရွဲၣ်နီၤ, 13 နံၣ် 14 နံၣ်သ့ၣ်မတၤသ့ၣ်နီၤ. ဒီးတနံၤညါတၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ ပိာ်မုၣ်ဖိသၣ် 13 နံၣ်တဂၤလၢ အမံၤလၢ Rani မ့ၢ်နီၤ, အမံၤနီၢ်ကီၢ်ဒ်ပှၤတပာ်ဖျါဘၣ်နာ်က့ အမံၤလၢ Rani တဲဝဲဒၣ်လၢနီၤ အမိၢ်အပၢ်ကဖျီကွံာ်အီၤမ့ၢ်နီၤ, အဝဲ 13 နံၣ်လီၤနီၤ. အဃိသတးန့ၣ်နီၤ အဝဲဃ့ဝဲဒၣ်တၢ်မၤစၢၤလၢတၢ်ကရၢကရိလၢအမၤစၢၤ UNICEF တၢ်ကရၢကရိလၢအမၤစၢၤဝဲဒၣ်ပိာ်မုၣ်သ့ၣ်လၢတၢ်လီၢ်ကဝီၤဖဲန့ၣ်နီၤ, ဒီးပှၤတဖၣ်န့ၣ်နီၤ အဝဲန့ၣ်မၤစၢၤအီၤမ့ၢ်နီၤ. အဃိသတးန့ၣ် အဝဲ ထူၣ်ဖျဲးထီၣ်ကွံာ်ဝဲဒၣ်လၢအဝဲန့ၣ် ပှၤမၢန့ၢ်ဆူၣ်ဝဲဒၣ်လၢအကဖျီသးမ့ၢ်နီၤ. အဃိသတးန့ၣ်နီၤ တဲဝဲဒၣ်လၢ ကီၢ်လၤသူကီၢ်န့ၣ်ယါနီၤ, ကီၢ်လၤသူကီၢ်န့ၣ်နီၤ တၢ် ဖျီဝဲဒၣ်အဖိသ့ၣ်နီၤ လၢအသးနံၣ်လီၤဆီ 18 နံၣ်ဆူအဖီလာ်န့ၣ်နီၤ တမ့ၢ်တၢ်လၢအဖိးသဲစးဘၣ်. ဘၣ်ဆၣ်ဒီးနီၤ အဝဲသ့ၣ်မၤဝဲလီၤ ပတဲဒ်လဲၣ် တမ့ၢ်တၢ်လၢအဖိးသဲစးဘၣ်နာ်က့ ပတဲဒ်လဲၣ် ပှၤတဟံးဂ့ၢ်ဝီဃံဃံဘၣ် ဒီးပာ်ဃုာ်စ့ၢ်ကီးဝဲဒၣ်လၢတၢ်ဆဲးတၢ်လၤတမံၤမ့ၢ်နီၤ. အဃိသတးန့ၣ် အဝဲသ့ၣ်မၤဝဲလီၤမ့ၢ်နီၤ. အဝဲန့ၣ် အဃိသတးန့ၣ် စးထီၣ်ဝဲဒၣ်လၢ 2019 အပူၤန့ၣ်နီၤ တဲဒၣ်လၢတၢ်ဖျီဝဲဒၣ်ဒ်သိး ဖိသၣ်သ့ၣ်တဖၣ်မ့ၢ်နီၤ တၢ်ဆီဟံၣ်ဆီဃီအဝဲသ့ၣ်တဖၣ်အါထီၣ်ဝဲဒၣ် 17% ညါမ့ၢ်နီၤ. အဃိသတးန့ၣ် ပှၤတဒူၣ်န့ၣ် ဆိကမိၣ်တဘၣ်ဘၣ် အိၣ်ဒီးဖျီလဲၤလူၤသးလီၤကီၢ်လီၤသူကီၢ်န့ၣ်ယါနီၤ. ခဲခဲအံၤန့ၣ် တၢ်ဆူးတၢ်ဆါလီၤ တၢ်ဖံးတၢ်မၤအီၤဒ်န့ၣ် တၢ်ဖံးတၢ်မၤအီၤဒ်န့ၣ် တအိၣ် ဘၣ်လီၤဘၣ်စးဒ်သိးလၢညါဘၣ်. ပှၤလၢအတၢ်ဖံးတၢ်မၤတအိၣ်ဘၣ်န့ၣ် ဒီဒူၣ် ဘၣ်ဆၣ်ဒီးတၢ်လၢအအိၣ်ထီဘိန့ၣ် မတၤဒ်လဲၣ် တၢ်ဖျီအမူန့ၣ် အိၣ်ထီဘိနီၤ. အဃိသတးနၢ်ပၢၢ်ဘၣ်နီၤ. ယသကိးတဂၤတဲဝဲဒၣ်မ့ၢ်နီၤ သးတၢ်မၤလၢ Dubai န့ၣ် တအိၣ်လၢၤဘၣ်နီၤ. သးကဘၣ်က့ၤဝဲဒၣ်လၢသးမိၢ်သးပၢ်မၢသးက့ၤလၢသးထံၣ်သးကီၢ်န့ၣ် ဘၣ်က့ၤဟံးမါမ့ၢ်နီၤ. ယတဲအီၤ နတၢ်မၤအီၤဒ်တအိၣ်ဘၣ် နက့ၤမါအီၤဒ်န့ၣ် နသုကအီၣ်ဟီၣ်ခိၣ်ဧါနီၤ. ယတဲအီၤန့ၣ်မ့ၢ်နီၤ ကဟံးမါဒီးဟံးလၢအဝဲန့ၣ် ပတဲဒ်လဲၣ် တၢ်ဖံးတၢ်မၤအိၣ်ဆၢကတီၢ် တၢ်လဲၤသးဘၣ်လီၤဘၣ်စးမ့ၢ်နီၤ. အဃိသတးန့ၣ် အါတက့ၢ်န့ၣ် ပိာ်မုၣ်န့ၣ်ယါနီၤ မ့ၢ်ပှဲၤထီၣ်ဝဲဒၣ် 17 နံၣ်န့ၣ်ယါ အိၣ် 16 နံၣ်သ့ၣ်မတၤသ့ၣ် အမိၢ်န့ၣ် ဃုန့ၢ်ပာ်စၢၤအဝၤလံနီၤ. ဃုန့ၢ်ပာ်စၢၤလံအဒိ အဝဲသ့ၣ်မ့ၢ်လဲၤတၢ်ဖျီန့ၣ် မ့ၢ်ထံၣ်ပှၤလၢန့ၣ် ကတိၤသကိးလၢပှၤမိၢ်ပၢ်န့ၣ်န့ၣ် စးန့ၢ်လိာ်သးဖိယါ စးန့ၢ်လိာ်သးဖိမ့ၢ်န့ၣ် ကသံကွၢ်ဒ်အဖိသ့ၣ် မ့ၢ်အၢၣ်လီၤန့ၣ်န့ၣ်နီၤ 17 နံၣ်မ့ၢ်ပှဲၤအါဒ်န့ၣ်နီၤ ပှၤအီၣ်ဆီန့ၣ် ပှၤကညီကိးလၢအီၣ်ဆီမ့ၢ်ဧါနီၤ ကလိၤအကိးကလၢ engage မ့ၢ်နီၤ ပှၤ engage ပှၤစံးစၢ်ဃာ်န့ၢ်အီၤလံနီၤ 18 နံၣ်ပှဲၤထံဃီတၢ်ဖျီကွံာ်အီၤလံနီၤ. အဃိသတးန့ၣ်နီၤ ပှၤဒူၣ်န့ၣ်ဒ် ခါဆူမဲာ်ညါဒ် ပတဲတၢ်လၢအထံဖိကီၢ်ဖိနီၣ်ဂံၢ်ဒ် ဟီၣ်ခိၣ်ချၢဒ်ကအါကတၢၢ်ဒ်န့ၣ် နသမၢအလီၢ်တအိၣ်ဘၣ် ဖျီသးကိးမုၢ်နံၤဒဲးလီၤမ့ၢ်နီၤ. အဃိသတးန့ၣ် ကဲဒၣ်တၢ်ကွၢ်ဆၢၣ်မဲာ်ဝဲဒၣ်လၢ တၢ်ကွၢ်ဆၢၣ်မဲာ်ဝဲဒၣ်လၢကီၢ် India တခါမ့ၢ်နီၤ ပှၤဖိသၣ်သ့ၣ်မတၤသ့ၣ်လၢအဘၣ်ထီၣ်ကၠိန့ၣ်နီၤ ဒီးထီၣ်ဘၣ်ကၠိဘၣ်နီၤ အဝဲသ့ၣ်ဘၣ်မၤတၢ်နီၤ မ့တမ့ၢ်ဒီးတၢ်ဖျီဆူၣ်ကွံာ်န့ၢ်အီၤနီၤ. အဃိသတးန့ၣ် ပတၢ်ဘူၣ်ဂ့ၤနီၤ ပတၢ်ဘူၣ်ဂ့ၤလၢပတအိၣ်ဘၣ်ဒ်လၢကီၢ်လီၤသူကီၢ်ဘၣ်နီၤ. အဃိသတးန့ၣ် ဖိသၣ်လၢအအိၣ်လၢဖဲန့ၣ်သ့ၣ်တဖၣ်န့ၣ်နီၤ လီၤသးကညီၤဒိၣ်မးနီၤ. ခဲအဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်တခါနီၤ ဒီးအဝဲန့ၣ်ပကပတုာ်ဝဲဒၣ်တၢ်ကစီၣ်ဝဲအံၤနီၤ အဘျီန့ၣ် ပကလဲၤဝဲဒၣ်တၢ်ကစီၣ်လၢခံကတၢၢ်တခါလၢအမ့ၢ်ဝဲဒၣ်ကလံၤမုၢ် Sally လီၤဒီးအဝဲန့ၣ် မၤဟးဂူာ်ဟးဂီၤတၢ်ဂ့ၤနီၤ. အဃိသတးန့ၣ် အိၣ်ခိးဒိကနၣ်တက့ၢ် တဘၣ်သးပ့ၤနီၣ် subscribe တဂ့ၤ ယၤ thumbs up ဒီးကွဲးလီၤဒၣ် comment န့ၣ်တက့ၢ်နီၤ. တၢ်ဘျုး.